อยป่าสน ถิ่นคนปากะยอ มีพระธาตุล้ำค่า เลิศล้ำวัฒนธรรม พิทักษ์สิ่งแวดล้อม หมู่เจกีถิ่นคนดี คำขวัญนี้มีมายังจำได้ แดนสนงามที่ได้กล่าวมา มีคนอาศัยพึ่งพา บุญญาป่าเขาบ้านใคร เป็นสุขร่มเย็น ผู้คนต่างมีน้ำใจ โลกสดใส ถิ่นดอยหมู่เจกี บ้านดอยป่าสน ถิ่นคนปากะยอ มีพระธาตุล้ำค่า เลิศล้ำวัฒนธรรม พิทักษ์สิ่งแวดล้อม หมู่เจกีถิ่นคนดี คำขวัญนี้มีมายังจำได้ แดนสนงามที่ได้กล่าวมา มีคนอาศัยพึ่งพา บุญญาป่าเขาบ้านใคร เป็นสุขร่มเย็น ผู้คนต่างมีน้ำใจ โลกสดใส ถิ่นดอยหมู่เจกี สุริโยทัยไขแสงบอกแจ้งแล้ว เสียงวิหคร้องเจี๊ยวแจ้วแสวงหา ซึ่งอาหารทะยานไปในนภา หมู่ปักษายังขยันหมั่นหากิน ท่านที่รักจะนอนซบอยู่ใยเล่า ตื่นแต่เช้าเพื่อเกลาจิตเป็นนิจศิลป์ แสวงธรรมพระสัมมาเป็นอาจีน ชำระล้างซึ่งมลทินออกจากใจ ขอนอบน้อมแด่พระรัตนตรัย อันมีพระพุทธ พระธรรม พระสงฆ์เป็นที่เคารพสูงสุด ขอถวายความเคารพพระเถรานุเถระ ครูบาอาจารย์เจ้า ที่ฟังวิทยุ ทุกคลื่นทุกสถานี เจริญพร คณะศรัทธาสาธุชนคนดีทั้งหลาย ที่ฮับฟังวิทยุ ทุกคลื่นทุกสถานีเช่นกัน รายการเสียงธรรมจากวัดจันทร์ ก็ได้มีโอกาสในการอู้จ๋าพบปะกันแห่งครั้งหนึ่ง ในเช้าวันเสาร์ที่ 4 เดือนพฤษภาคม พุทธศักราช 2567 ซึ่งมีการออกอากาศที่วัดจันทร์ ตำบลบ้านจันทร์ อำเภอกัลยาณิวัฒนา จังหวัดเชียงใหม่ ในรายการเสียงธรรมจากวัดจันทร์นี้ ก็จะเป็นภาคภาษาปากะยอ ก็ขอขอบคุณท่านอาจารย์ที่ดูแลวิทยุ มีท่านอาจารย์พระครูอภิวัฒนา วัฒนวิกรม เป็นต้น เป็นประธาน ท่านอาจารย์ชัยวัฒน์ วัดดอยน้อย ท่านอาจารย์พระครูสมุห์วิสุวัฒน์ วรกิจโจ วัดฝายหิน ตลอดถึงเจ้าหน้าที่ผู้ดูแลสถานีทุกคลื่นทุกสถานี ในการเสียงธรรมจากวัดจันทร์ก็ขอขอบคุณอนุโมทนาเป็นอย่างสูง ซึ่งอาทิตย์ที่แล้วก็บ่ได้อู้ได้จ๋าเนาะ เนื่องจากว่ามีการถ่ายทอดสด กิจการการงานของคณะสงฆ์ วันนี้ก็มีโอกาสก็ขอเข้าสู่รายการเป็นลำดับต่อไป ဆၢတၢ်အိၣ်မုာ်တၢ်အိၣ်ခုၣ် တၢ်ဘၣ်မုာ်သးဖှံ တၢ်အိၣ်ဆူၣ်အိၣ်ချ့ တုၤလၢပုၢ်ဝဲၢ်မုၢ်ဂၢ်ဖါတံၢ်ဖံဖု လၢလာ်လၢထါ လၢအဘူးလၢအယံၤ ကီလၢ်တီၤ လၢကနၣ်ဒီးတၢ်စီၣ်တၢ်ဆဲ ဘၣ်ဃးလၢတၢ်စိၢ်တၢ်စီၤ တုၤလၢစံာ်ဖိဃီဖိ ကီလၢ်ထဲကီလၢ်တီၤ တၢ်ဆၢကတီၢ်မုာ်ဂီၤခီတၢ်တဂီၤညါအံၤ မုၢ်ဆါတၢ်တနံၤညါအံၤ ဟဲတိၢ်နီၣ်လီၤစးဒီးလံနီၤ လၢတၢ်ဆၢကတီၢ်ဂီၤနီၢ်ခုၣ် မုၢ်နံၤမုၢ်သီ 4 လါ ဒုးညါလီၤဝဲဒၣ် 11 သီလံဒီး 11 နံၤလံ 11 သီ နံၣ် 2867 တၢ်ဆၢကတီၢ် 5 နၣ်ရံၣ်တုၤလၢ 6 နၣ်ရံၣ် ဟဲတိၢ်နီၣ်လီၤစးဒီးလၢတၢ်စီၣ်တၢ်ဆဲ လၢတၢ်စိၢ်တၢ်စီၤ တၢ်စံးခီစံးညါ တၢ်တဲစံးညါနၢ်ပၢၢ် တၢ်တိဒိၣ်တိကၠိ လၢစထါနံၤဝံတယု ကလုာ်လီၢ်ဃိာ်ခီၣ်ထံး မုၢ်စ့ၣ်ခံ ဝ့ၢ်ကံၢ်မဲ တၢ်စီၣ်တၢ်ဆဲတခါအံၤန့ၣ် တိၢ်နီၣ်လီၤစး ထဲမုၢ်ဃုနံၤ လၢတၢ်ဆၢကတီၢ်ဃီနီၢ်ခုၣ် 5 နၣ်ရံၣ်တုၤလၢ 6 နၣ်ရံၣ် အါနီၤဒီး တဟဲထၢၣ်ဒံးဘၣ်. ပှၤလၢအဟဲထၢၣ်ထီၣ် ကနၣ်ဒီးဂီၤနီၢ်ခုၣ်န့ၣ်အိၣ်တနီၤ လီၤဆီဝဲဒၣ်လၢမုၢ်ဂၢ်ဖါတံၢ်ဖံဖု မ့ၢ်ဖိဒံဖိသၣ်န့ၣ် ကီၢ်ကးတဂ့ၤစွဲ မုၢ်တမီၢ်တဟဲထၢၣ်ဒံးဘၣ်. တၢ်တကပီၤဒံးဘၣ် တဟဲထၢၣ်ဒံးဆီဆီ ဘၣ်နီၢ်နီၢ်တၢ်ကပီၤတဟဲထၢၣ်ဒံးန့ၣ် တၢ်မ့ၢ်တကိၢ်လီၤဒံးဘၣ်ဒီးတဟဲထၢၣ်ဒံးဘၣ်. အန့ၣ်တၢ်ဆၢကတီၢ်လၢတၢ်နံၤညါအံၤ ဒီးဘၣ်ဃးလၢတၢ်အိၣ်တၢ်ဆိး တၢ်အိၣ်တၢ်ဆိးမုၢ်ဆ့ၣ်ဂီၤဟါအံၤ တၢ်ဆူညါအံၤဒီး တုၤလၢဒ့ၣ်ညါလီၤလံ လီၤပစဲးခီလံ ဘူးဒ်ကသံ တအါနံၤလၢၤဘၣ် တနွံဘျဲၣ် ဒီးတၢ်တစူၤလီၤဒံးဘၣ် အါတီ ဒီးတၢ်တစူၤဒံးဘၣ် မ့ၢ်ယဘၣ်တီတီဒီးစူၤလီၤလံက့ၤ တနံၤခံနံၤန့ၣ် ပတဲဝဲလၢ မူခိၣ်ဆၢကစူၤ ဒီးစူၤန့ၣ် ဟဲဝဲဒီးက့ၤလံစီၣ်ဂီၤ အါတီဒီးက့ၤလံ လၢအူဂ့ၢ် ဒီးခိၣ် မဟါဂီၤမဟါဂီၤတၢ်အိၣ်တနီၤ ဘၣ်တီတီ အန့ၣ်ဒီးတၢ်ဆူညါန့ၣ် ဘၣ်ပလီၢ်ပဒီး ဘၣ်ဃးလၢက့ၤလံစီၣ်ဂီၤ တၢ်ကိၢ်လူၢ်တၢ်ကိၢ်လီၤရးနီၢ်ကဆီ တၢ်ကိၢ်ရးတၢ်ကိၢ်အါ တၢ်ကိၢ်ရးတၢ်ကိၢ်အါဒီး တၢ်ကိၢ်ဆူၣ်အူ တၢ်နံၣ်ညါအံၤန့ၣ် မ့ၢ်တဲလၢတၢ်ကိၢ်ခါန့ၣ် အကိၢ်ဒိၣ်နီၢ်ဂ့ၤကမၣ်နံၤနံၤ မ့ၢ်ဆူညါပၤဆူညါပၤနကကိၢ်ထီၣ် ကိၢ်ထီၣ်တသ့ၣ်ညါဘၣ် ကိၢ်တနံၣ်ညါအံၤန့ၣ် ခဲညါကီၢ် ကချံလီၤတကဲအတီတဘၣ် အကိၢ်န့ၣ်ခီပညီလၢမူခိၣ်တစူၤလၢ မူခိၣ်မ့ၢ်စူၤန့ၣ် တၢ်ချံလီၤဖးဒိၣ် တၢ်နံၣ်ညါမူခိၣ်ဟဲနီၤ နံၣ်ထီၣ်စီ ปีใหม่สงกรานต์ ပူၤလံ နံၣ်စလပှံၢ်န့ၣ် ပမၤစိကါန့ၣ် မူခိၣ်စူၤလံဒီး စူၤ, ပမၤဝံၤဒီး မူခိၣ်စူၤရုၢ်ရုၢ်, အနံၣ်ညါန့ၣ် ပူၤကွံာ်ဝဲဒၣ်ဒီးလါလံဒီး တစူၤဒံး ယမိၢ်တအါနံၤလၢအတကစူၤကိးဝဲ, န့ၣ်တၢ်ဟးစုအသး လၢဘီလၢမုၢ် လၢက့ၤလံာ်စီၣ်ဂီၤ လၢတၢ်ကိၢ်တၢ်လီၤရါဒီး ဖဲလၢပ အိၣ်ဒီးတၢ်ဘူၣ်အိၣ်ဒီးတၢ်ဘါ, အိၣ်ဒီးတၢ်စိာ်အိၣ်ဒီးတၢ်စီၤ, ဖးဆူၣ်ချံၣ်သးချံၣ် တၢ်ပျီပူၤ တၢ်ပျီပူၤကိၢ်ကိၢ်ဒၣ်ဝဲမၤတစ့ဧါ, ဒီးပမၤခုၣ်လီၤစဲး လၢပအိၣ်လၢတၢ်ခုၣ် အူလူၢ်ထံအူလူၢ်နိအမ့ၢ် မုၢ်အီၤ ဖးလိမုၢ်အီၤအဲ မ့ၢ်ပအိၣ်ကစၢၢ်ကလိန့ၣ်ဒီး အါတီၤလၢ မ့ၣ်အူဖးဆါ ဖဲဖးတုၤကလီကတီၤ ဒီးဘၣ်နီၢ်နီၢ်ကမုၢ်အီၤဖးလိတနီၤ ဒီးမုၢ်အီၤဖးလိလၢကစၢၢ်ခိၣ်န့ၣ်ချံဒံး, မ့မ့ၢ်လၢခူလၢဝ့ၢ်န့ၣ် နမုၢ်အီၤတချံလၢၤဘၣ်, က့ၤလံကိၢ်, ဖးလိ ရ့န့ၣ်လဲၤကိၢ်ကိၢ်ကိၢ်, ကိၢ်ကီၢ်ကး, ကိၢ်ကီၢ်တီၤ လၢတၢ်ကိၢ်တၢ်လီၤ လၢတၢ်ပျီပူၤန့ၣ် ဒီးပဘၣ်ဖးဆူၣ်ချံၣ်သးချံၣ်, ဆူၣ်သးမ့ၢ်အိၣ်ဒီးတၢ်နၢ်ပၢၢ်တၢ်ခီဖျိ ဒီးဆိကမိၣ်ကချံဝဲ, ချံဝဲ, တၢ်လဲၤခါလၢပမၤတစ့ဘၣ်, လၢတၢ်အိၣ်တၢ်ဆိးဒီးပကဘၣ်မၤလၢပသးအံၤ, ဟ့ၣ်လၢနၢ်ပၢၢ်ခီဖျိ ဒီးတၢ်ကမုာ်ထီၣ်ဝဲဒၣ်, မ့ၢ်တမၤဒ်န့ၣ်ဧါန့ၣ် ဆိကမိၣ်တၢ်ရး, ဆိကမိၣ်တၢ်ရးကကဲထီၣ်ဒီးတၢ်ကၠူတၢ်ဆါ ကဲထီၣ်ဒီးတၢ်တဂ့ၤတဘၣ် ပကိးလၢ ความเครียด တအူန့ၣ် ခုၣ်ထီၣ် တၢ်လၢမၤတစ့ဧါ မၤန့ၢ်ဆူၣ်အါ တပီညီ ဟ့ၣ်လၢဖးဆူၣ်သး မုာ်မုာ်ခုၣ်ခုၣ် ချံၣ်ချံၣ် ချံၣ်ချံၣ်, တၢ်လၢတၢ်အိၣ်တၢ်ဆိးန့ၣ် ပအိၣ်ပဆိးန့ၣ် ပတိၢ်နီၣ်တၢ်အါမံၤအါစၢ်, ပမ့ၢ်နၢ်တပၢၢ်တၢ်နီၢ်ကီၢ်ဘၣ်ဒီး ဟးဃု ပှၤကညီန့ၣ် ဟးဃုတၢ်, ဟးဃုတၢ်မုာ် ဟးဃုဒ်တၢ်လၢထီၣ်တၢ်ပှဲၤထီၣ်ကိးဂၤ စးလီၤဘၣ်ကိးဂၤ, မ့ၢ်ယပှၤလၢကန့ၢ်ဘၣ်တၢ်မုာ် န့ၢ်ဘၣ်တၢ်လၢထီၣ်ပှဲၤထီၣ် ဒ်သိးလၢကစၢ်စးဘၣ်ကစၢ်စးလီၤကိးလၢဂၤဖးန့ၣ်တအိၣ်ဘၣ်. စးလီၤဒီးန့ၢ်ဘၣ်အိၣ်တနီၤ, စးလီၤတန့ၢ်ဘၣ်အိၣ်တနီၤ, တစးလီၤဒီးန့ၢ်ဘၣ်အိၣ်ဒီးက့ၤ, တစးလီၤဘၣ်ဒီးတန့ၢ်ဘၣ်ဘၣ်အိၣ်ဒီးက့ၤ, အိၣ်ကီၢ်စၢ် အိၣ်လၢတၢ်န့ၢ်ဘၣ်တဂၤတဂၤတလီၤဂာ်လၢသး, အိၣ်လၢတၢ်အဂၤ ဝံတၢ်ဆှၢတနီၤဧါ, မ့ၢ်တၢ်ဘူၣ်တၢ်ဘါလၢပမၤဖးတနီၤဧါ, အအိၣ်ဝဲဘျုးလၢစၢ်လၢကဘၣ်ဃးလၢအသး, တၢ်ခဲအံၤန့ၣ်မၤသးဒ်န့ၣ်, တၢ်န့ၢ်ဘၣ်လၢထီၣ်ပှဲၤထီၣ်ကိးလၢဂၤဖးအိၣ်နီၤဟီၣ်ခိၣ်ချၢန့ၣ်န့ၣ်, တၢ်နးတအိၣ်လၢၤဘၣ်. တၢ်စးလီၤန့ၢ်ဘၣ်ညီကီၢ်စၢ်ဖးဟီၣ်ခိၣ်ချၢကိးဂၤဖးန့ၣ်, ပှၤညီကိးလၢဂၤန့ၣ် တတိၢ်နီၣ်တၢ်နးဘၣ်. အန့ၣ်န့ၣ် တၢ်လၢထီၣ်ပှဲၤထီၣ် တၢ်တလၢထီၣ်ပှဲၤထီၣ်ဒ်သိးကိးဂၤဂၤဘၣ်, ပတိၢ်နီၣ်အိၣ်ဒီးတၢ်နးနီၤ အိၣ်ဒီးတၢ်ဘီၣ်နီၤ, ညီတဂၤတဂၤဖျူကၠိပှၤအံၤန့ၣ်, တကၠိညီပှၤန့ၣ်, ဒီးတမ့ၢ်လၢပကတိၢ်နီၣ်ညီတၢ်မုာ်တၢ်တဲလၢ အခီၣ်ထံးတုၤလၢအကၠီခံထီဘိဒီး တအိၣ်ဒီးက့ၤက့ၤ, ပတိၢ်နီၣ်တဲတၢ်နးတၢ်တဲလၢအခီၣ်ထံးတုၤလၢအကၠီခံဒီးတအိၣ်က့ၤက့ၤ, အိၣ်ဆံးဆူလၢသး, နးနးဘီၣ်ဘီၣ်မုာ်မုာ်, လဲၤဝဲဒၣ်ဒ်န့ၣ်, ကိးလၢဂၤဒီး ပဘၣ်နၢ်ပၢၢ်တၢ်ခီဖျိတၢ်နီၢ်ကီၢ်, တၢ်နီၢ်ကီၢ်လၢတၢ်အိၣ်တၢ်ဆိး, ဒ်န့ၣ်န့ၣ် ကစၢ်တူၢ်ကစၢ်စီခါ လၢအနၢ်ပၢၢ်ခီဖျိ န့ၢ်မၤလိန့ၢ်မၤဒိ ဟးဃုစံၣ်ခီစံၣ်ညါ, လီၤဆီဝဲဒၣ်ကစၢ်ထူကစၢ်ယွၤ လၢတၢ်ဘူၣ်ခိၣ်တၢ်ဘါခိၣ်လၢพระพุทธศาสนา พระพุทธเจ้า န့ၣ် ဟးဃုပှၤ, ဟးဃုဝဲဒၣ် ဃီဃီဒီး မၤဝဲဒၣ် ทดสอบ ทดลอง ဝဲဒၣ် ကိးမံၤကိးစၢ်ဖး စံၣ်ခီစံၣ်ညါ, မၤဝဲတုၤလၢအဆၢတ့ၢ်လၢန့ၣ် မၤဝဲလံ, မၤဝဲကိးမံၤကိးစၢ်နၢ်ပၢၢ်ဝဲလံ ဟဲတဲဘၣ်ပှၤလံ, ပတဘၣ်မၤ ဒ်သိးအီၤဆီလၢၤဘၣ်, ဒ်သိးလၢအတိခိၣ်န့ၣ်လၢၤဘၣ်, တဲပှၤလံ, တၢ်ဂ့ၤတၢ်တဂ့ၤ တၢ်ဘၣ်တၢ်တဘၣ်, လၢအိၣ်လၢပနၢ်ပၢၢ်ပခီဖျိ ပ မၤလိမၤဒိးက့ၤ သ့ၣ်ညါက့ၤအီၤ, မၤဖီၣ်အခံန့ၣ်ဒီး တၢ်မုၣ်တမီၣ်န့ၢ်လံ, တလိၣ်လၢပကဘၣ်လဲၤမၤလၢပကစၢ်ဒၣ်ဝဲ ဒ်သိးလၢ ခံလၢပျၢၤလၢညါလၢ န့ၣ်ဒီးခဲန့ၣ် ပနၢ်ပၢၢ် မ့ၢ်ဝဲဒၣ်လၢ ပမၤလိမၤဒိး အန့ၣ်န့ၣ် တဲဖးဝဲဒၣ်နီၤ, ဟီၣ်ကီၢ်ဒီး သရၣ်သမါကူဘါအစၢ်တဂၤတဂၤ မၤလိမၤဒိးသ့ၣ်ညါ ဟဲတဲက့ၤဒီးပှၤဒီး ခုၣ်ထီၣ်ခုၣ်လီၤတရၣ်နီၤ, တၢ်သိၣ်တၢ်သီန့ၣ်အိၣ်ခုၣ်ထီၣ်ခုၣ်လီၤ, မ်ကအိၣ်လၢပှၤန့ၣ် ပဃံန့ၢ်ဧါတဃံန့ၢ်ဧါခါန့ၣ်ဂၤ, တဲတဲန့ၣ်တၢ်သိၣ်တၢ်သီန့ၣ်အိၣ်ခုၣ်ထီၣ်, ပမ့ၢ်ကနၣ် ပမ့ၢ်နၢ်ဟူ ဒီးပက့ၤမုာ်အီၤဆူအီၤ, ဒီးဆိကမိၣ်ပတၢ်အိၣ်မူဒီး အကမုာ်ကဝဲဒၣ် ပကနၢ်ပၢၢ်ဝဲ, ပှၤကညီဘၣ်နီၢ်နီၢ်နၢ်ပၢၢ်တၢ်သိၣ်န့ၣ်အိၣ်ရၣ်အီၤ, တၢ်သိၣ်လၢပှၤလၢအဟဲတဲက့ၤနၤန့ၣ် အိၣ်ရၣ်ခုၣ်ထီၣ်, ဘၣ်ဘျီတဲတၢ်န့ၣ်ဒီး ဘၣ်ဘျီ အနီၢ်ကီၢ်တအိၣ် အနီၢ်ကီၢ်တနီၢ်ကီၢ်ဘၣ်ဒီးအိၣ်, န့ၣ်တၢ်လၢတၢ်ပနၢ်ဟူဘၣ်တၢ်န့ၣ် ပဘၣ်မုာ်အီၤ တၢ်လီၤတံၢ်တၢ်လီၤဆဲး, မုာ်အီၤတၢ်စံၣ်ခီတၢ်သ့ၣ်ညါ လီၤဆီဒၣ်တၢ်ဆိကမိၣ်ကယး, တၢ်ဆိကမိၣ်ကယး, ခီပညီတၢ်လီၤတံၢ်လီၤဆဲး ပဘၣ်ဆိကမိၣ်ကစၢၢ်ကယးကစၢၢ်, တမ့ၢ်ကနၣ်ပတဲတၢ်, ကိးမံၤကိးကၢ်ဒီး ပကဘၣ်နၢ်ကိးကၢ်တမ့ၢ်ဘၣ်. ပနၢ်တၢ်ဝံၤ ပလိၣ်ကမၣ်န့ၣ်အိၣ်ခုၣ်ထီၣ် ပှၤကညီလၢနၢ်တၢ်, နၢ်တၢ်ဝံၤလိၣ်ကမၣ်, မ့ၢ်လိၣ်ကမၣ်ဘၣ် မ့ၢ်ကလိၣ်ကမၣ် ပကဲခးဂၤစ့ၢ်, ဘၣ်မ့ၢ်ယပကနၣ်တၢ် ပဟံးတၢ် ပစူၢ်ပနၢ်တၢ် လိၣ်ကမၣ်ဝံၤ လိၣ်ကမၣ် ဖျူကၠိ လီၤဖိကၠိ လီၤဖိကၠိလံကၠိအိၣ်, မ့ၢ်ဝဲဒၣ်လၢ ပကနၣ်တၢ်ကတိၤဝံၤ ပဟံးန့ၢ်အီၤ ပစူၢ်ပနၢ်ဝံၤ ကဲထီၣ်တၢ် အဂၤစဲးဘုၣ် လၢလိၣ်ကမၣ် ပကိးလၢလိၣ်ကမၣ်ကျဲ မ့မ့ၢ်ဖိတကၢ်ကိးဝဲဒၣ်လၢ မိဟၣ်, မိဟၣ် ความหลง, หลง တမ့ၢ်လၢဟးဖျိးကျဲဒ်သိးပလဲၤကျဲ လၢလာ်လၢထါဟးဖျိးဘၣ်, ဟးဖျိးဆူၣ်ဟးဖျိးစး ဟးဖျိးကျဲလၢ ပစူၢ်ပနၢ်တၢ်တဘၣ်ဘၣ် ဝံၤဒီး ကဲထီၣ်က့ၤတၢ် နးတၢ်ကျံၤ နီၢ်ဆူၣ်နၢ်စး ဖျူကၠိလီၤဖိကၠိလံကၠိ အိၣ်က့ၤ, အန့ၣ်န့ၣ် ပဘၣ်ဆိကမိၣ်ထံၣ်ဆိကမိၣ်ဆး မုာ်သံၣ်မုာ်နီၢ် အလၢတၢ်တဲဖးလီၤဝဲဒၣ် ကၢ်စီၤကၤတဂၤတဲဖးလီၤဝဲတဲဝဲ, တမံၤတမံၤတကးတကးလၢတၢ်ဆၢကတီၢ်တၢ်ဒ်ညါအံၤ ပကတဲက့ၤနၤတမံၤတုၤကးတုၤတဲဝဲ တဲဝဲဒၣ်ဘၣ်ဃးလၢတၢ် လၢပသးဘၣ်လၢအထီထူၣ်, ပသးဘၣ်လၢအထီထူၣ် လၢအဒိၣ်ထူၣ် မ့ၢ်ဝဲဒၣ်တၢ်မုာ်, မ့ၢ်ဝဲဒၣ်တၢ်မုာ်န့ၣ် ပှၤကညီကီၢ်လၢ်ဂၤ ဟီၣ်ခိၣ်ချၢန့ၣ် အသးလီတၢ်ထီထူၣ်တၢ်ဒိၣ်ထူၣ်မ့ၢ်ဝဲဒၣ်တၢ်မုာ်, ကီၢ်လၢ်ဂၤန့ၣ်သးလီတၢ်မုာ် ပတၢ်ကိးမံၤကိးကးန့ၣ် လၢအခုၣ်ထီၣ်, မ့ၢ်တၢ်ကိးမံၤကိးကးလၢအခုၣ်ထီၣ်ဆူညါပာ်လၢတတုၤဒံးဘၣ်, ပကိးလၢအနၢခိးတၢ်တတုၤဒံးဘၣ် လၢပတသ့ၣ်ညါဒံးဘၣ်, လၢတဟဲတတုၤဒံးဘၣ်. မ့ၢ်တၢ်လၢတဟဲတတုၤဒံးအီၤန့ၣ် ပကလဲၤကတုၤခီတနံၤ, ပကလဲၤတုၤခီတနံၤ, လဲၤခါလဲၣ်လၢပသ့ၣ်ညါလၢ တၢ်အမုာ်တၢ်ဂ့ၤတၢ်ဘၣ် ပကလဲၤလၢပသူၣ်ပှဲၤသးပှဲၤ လဲၤလၢအတုၤ လၢတၢ်စံၣ်ခီစံၣ်ညါလၢပတဲဖးပှၤအိၣ်ခုၣ်ထီၣ်လံ, တၢ်ဒိပကိး တၢ်ဒိလၢပမၤဖးအံၤပှၤအိၣ်ခုၣ်ထီၣ်လံ, ပာ်မံၤပာ်ပှၢ် လၢညါမၤဖးဝဲတဲဖးဝဲ မၤလီၢ်ဖးဝဲ တမံၤတမံၤ လၢတၢ်သိၣ်တၢ်သီတဲပာ်လံ, တၢ်ဂ့ၤဒ်အံၤ တၢ်အၢဒ်အံၤ, တၢ်ဂ့ၤန့ၣ်ပဂ့ၤမၤ, တၢ်အၢန့ၣ်ပဂ့ၤပြါ, ကျဲလဲၣ်ဘိလဲၣ်, လၢအကဲဒံးကဲဒိအံၤပှၤ ခုၣ်ထီၣ်ခုၣ်လီၤ, မ့ၢ်ဘၣ်ဂၤဂၤ ဘၣ်အူအူ ဘၣ်နီၢ်နီၢ် ဒီး လဲၤကျဲလဲၤပူၤတဘၣ်ဘၣ် ဟးမုၢ်ဟးဖျီၣ်အိၣ်ခုၣ်ထီၣ်, ဘၣ်ဘျီသ့ၣ်ညါတၢ်ခါန့ၣ်တဂ့ၤမၤဘၣ်ဒီးမၤအိၣ် အန့ၣ်န့ၣ် ကျဲအပူၤလၢအမုာ်လၢအဂ့ၤန့ၣ် ပတဲဖးပှၤလံနီၤ. ပမ့ၢ်မၤဖီၣ် ပှၤမံၤပှၤပှၢ် မၤဖီၣ်သရၣ်သမါခူဘၣ်ကၠၢ်နီၤ လၢအတဲဖးပှၤ ကျဲအဂ့ၤတဂ့ၤ တၢ်ဘၣ်တဘၣ် တၢ်ဂ့ၤမၤတဂ့ၤမၤ, ပမ့ၢ်မၤဖီၣ်ခံလၢအဂ့ၤလၢအဘၣ်န့ၣ်ဒီး တၢ်မုာ်ကအိၣ်ဝဲမး. အန့ၣ်ဒီးတမံၤန့ၣ် အန့ၣ်န့ၣ် ဒီးတမံၤဒီးန့ၣ် တဲဝဲဒၣ် တၢ်လၢတၢ်ဆံးဆၣ်တၢ်ဖးဒဲးခုၣ်ထီၣ်လၢဟီၣ်ခိၣ်ချၢန့ၣ် တၢ်ဆံးဆၣ်တၢ်ဖးဒဲးလၢတၢ်တလီၤဂာ်လၢသးဘၣ်, တၢ်လီၤဆီလၢသး, တၢ်လီၤဆီလၢသးလၢညါလီၤ, လၢတၢ်အိၣ်တၢ်ဆိးန့ၣ် တၢ်လီၤဆီလၢသးလၢ အဂၤပထူပထံး ပခုဒီးဟီၣ်ခိၣ်ချၢန့ၣ် တၢ်လီၤဆီလၢသးပထူပထံး ပကိးလၢ เชื้อชาติ, เชื้อชาติ န့ၣ် ခီပညီ ပှၤကညီအထူထံးတလီၤဂာ်လၢသး တဘၣ်တဲလၢဟီၣ်ခိၣ်ချၢဒီဘ့ၣ်ညါအံၤဘၣ်, ဟီၣ်ခိၣ်ချၢဒီဘ့ၣ်ညါန့ၣ် အလီၤဆီန့ၣ် တမ့ၢ်တၢ်စှၤစှၤဘၣ်. တကီၢ်တကီၢ်န့ၣ် တလီၤဂာ်လၢသးဘၣ်, ဒ်သိးကၠီၣ်တဲာ်ဧါ, မ့ၢ်ယံပူၤဧါ, မ့ၢ်တရူးဧါ, လါဧါ, လၢခုဒီးမလေးရှါ ခုဒီးကလီန့ၣ် အန့ၣ် ပကိးတကီၢ်တကီၢ် ပကိးတထံတကီၢ် အန့ၣ်အထူထံးတလီၤဂာ်လၢသးန့ၣ် အိၣ်ဒၣ်ဝဲတကီၢ်တကီၢ်တကီၢ်န့ၣ် အန့ၣ်လီၤဆီလၢသးလံနီၤ, န့ၣ် အလီၤဆီလၢသးလံ. ထဲကီၢ်ကၠီၣ်တဲာ်အံၤန့ၣ် ပှၤကညီအထူထံးလၢပကိးလၢ เชื้อชาติ တမ့ၢ်အကလီၤဂာ်လၢသးခဲလၢာ်နီၤ, ပှၤကူပှၤကညီပှဲၤဒၣ်အံၤန့ၣ် အိၣ်တမ့ၢ်တၢ်စှၤစှၤက့ဘၣ်. ဃီဒီး ပှၤကလုာ်လၢကဃၢနီၤ, ထူထံးကလုာ်ကတိၤ တၢ်ကလုာ်, တဲလၢကလုာ်စ့က့န့ၣ် เชื้อชาติ ကလုာ် ชนเผ่า ထဲတကလုာ်တကလုာ်န့ၣ် လၢခုဒီးခုလီၤဒီး မ့ၢ်ခဲန့ၣ် ခဲဘျုးလၢ်ကၢ်နီၤနီၤ, ခဲမိၢ်ခဲလံစီ ခုထီခုလီၤမူစၢအံၤကီၢ်ကရူရၣ် အန့ၣ်တကလုာ်တကလုာ်န့ၣ် လီၤဆီလၢသးလံအီၤ, လီၤဆီလၢသးလံ. ထဲကီၢ်ကၠီၣ်တဲာ်ထးခီပၤန့ၣ် တမ့ၢ်တၢ်စှၤစှၤလံ. လဲၤဒီးဆူဒီကီၢ်ညါန့ၣ် ကီၢ်ကၠီၣ်တဲာ်န့ၣ်ဒုး ပကလုာ်ရၣ်အါ အမံၤအါကၢ် အန့ၣ်တၢ်လီၤဆီလၢသးလံ. လီၤဆီလၢသးလၢတၢ်စူၢ်တၢ်နာ်ဒီး တၢ်စူၢ်တၢ်နာ်လီၤဆီလၢသး စူၢ်အါမံၤ စူၢ်အါကၢ် လၢခံလၢပျၢၤန့ၣ် ပှၤကညီန့ၣ် စူၢ်နာ်တၢ်စှၤတကဲး, အါလၢအလီၤဂာ်လၢသး အါထီၣ်ထီၣ်အါထီၣ် တၢ်စံၣ်တၢ်အါထီၣ် တကလုာ်တကလုာ်န့ၣ် တၢ်စူၢ်တၢ်နာ်န့ၣ်ဒီး လီၤဆီလၢသးလံ, လီၤဆီလၢသး ဒ်လဲၣ်ကလဲၣ် တၢ်ဂ့ၢ်တၢ်ဂ့ၤ တၢ်လုၢ်တၢ်လၢ်တလီၤဂာ်လၢသးနီတဘၣ်, တဂၤကါဒၣ်ဝဲတၢ်အိၣ်ဒၣ်ဝဲ, မ့ၢ်လီၤဒီးတအူတအူဒီးထဲပှၤကညီပှၤန့ၣ် ဒီးခဲန့ၣ် တၢ်စူၢ်တၢ်နာ်အါကၢ်ဒီး တၢ်ဘူၣ်တၢ်ဘါန့ၣ်မံ တၢ်ဘူၣ်ဘၣ်ဘါန့ၣ်ကၢ် လၢထံး ความเชื่อ အူခုၣ်ထီၣ်ခုၣ်လီၤ ကဲထီၣ်ဒီးတၢ် ပကိးဒီးတၢ်တတဲာ်ဖးတၢ်လီၤဖးအါထီၣ်ဒီးလံ. နီၢ်ကၢ်လၢတၢ်စူၢ်တၢ်နာ်လၢတၢ်ဘူၣ်တၢ်ဘါတနီၤလံန့ၣ် တဲဖးဖး ကၠီစုလၢသးဒီးလၢတၢ်မၤလိမၤဒိးဒီး การศึกษา ဒီး တဲဒၣ် เชื้อชาติ ศาสนา การศึกษา တၢ်မၤလိန့ၣ် ပာ်လိအိၣ်ဒီးဖုၣ် မၤလိအိၣ်ဒီးထီ မၤလိတၢ်အန့ၣ်မံ မၤလိန့ၣ်န့ၣ်ကၢ်န့ၣ် အမုာ်လၢပှၤကညီန့ၣ် တၢ် ပကိး တၢ်ဒီ တၢ်အိၣ်ဖှိၣ် တပီအိၣ်ဖှိၣ်လၢသးလၢ အခီပညီတၢ်တဲ တၢ်ကၠီစု ความขัดแย้ง ความ တၢ်န့ၣ် အါထီၣ် လၢတၢ်မၤလိအဃိ ပှၤကညီလၢအမၤလိတၢ်ထီထီန့ၣ်ဒီး အအိၣ်ဒၣ်ဝဲဒၣ်တအူ ဖှံစီလၢသး ဖှံစီလၢသးလၢအမၤလိတၢ်ထီအူ တၢ်သ့ၣ်ညါလၢသး ပှၤကညီတလၢမၤလိတၢ်န့ၣ် အဖှံစီလၢသးစဝဲဒၣ်တအူ အန့ၣ်အကဲတၢ်ကၠီစုတၢ်တဲာ်ဖးမံဒီးက့ၤ အန့ၣ်ဒီးလၢတၢ်မၤလိန့ၣ် အဘၣ်ဃးဒီးက့ၤ မၤလိတၢ် ဒီးနီၢ်ကၢ်လၢတၢ်မၤလိန့ၣ် အိၣ်ဒီးလၢပကိးလၢ ฐานะ ဒီး ฐานะ န့ၣ် ဒ်သိး ပှၤတၢ်အိၣ်တၢ်စၢၤန့ၣ် အတအိၣ်ဒၣ်ဝဲတအူ ပှၤဖှီၣ်ပှၤညၣ် ပှၤတၢ်တအိၣ်တစၢၤဘၣ် အိၣ်ဒၣ်ဝဲတအူ ပှၤလၢအမုာ်အီၤ ဆူၣ်မုာ်အီၤချ့ ပကိးလၢ แรงงาน ဒီး မၤတၢ်အိၣ်တဝဲတအူ လၢအကဲစ့ထ့ ကဲစ့ခိၣ် အိၣ်တဝဲတအူ အန့ၣ်န့ၣ်တၢ်အိၣ်တၢ်ဆိးအံၤန့ၣ် ပှၤကညီလၢအခု ပှၤလၢ ပကိးတၢ်ဟးစုတၢ်ကၠီစုၤလၢအသးန့ၣ် အိၣ်အါထီၣ် အန့ၣ်ကိးမံၤကိးကၢ်လၢအမၤသးဒ်န့ၣ်ဝံၤနံၤန့ၣ် တဲလဲတဲန့ၣ် အမၤသးဒ်န့ၣ် အန့ၣ်တၢ်နီၢ်ကီၢ် တၢ်နီၢ်ကီၢ်အမၤသးဒ်အံၤ လၢတၢ်အိၣ်တၢ်ဆိးအခိၣ်ချၢန့ၣ် တၢ်မၤသးဒ်အံၤန့ၣ် တဲတၢ်တၢ်လၢအလိၣ်ဒိၣ် ပတဲလၢတၢ်လၢအလိၣ်ဒိၣ် สิ่งที่สำคัญ สำคัญ န့ၣ် တၢ်လၢအလိၣ်ဒိၣ် လၢပကဘၣ်တိၢ်န့ၢ် ပကဘၣ်အိၣ်ဒီးတၢ်နၢ်ပၢၢ်လၢ ပကစၢ် ကိးလၢဂၤလၢပခုထီၣ်ကဲပှၤကညီအံၤ ပကိးပှၤကညီဟီၣ်ခိၣ်ချၢန့ၣ် ความเป็นมนุษย์ ခဲလၢာ်ခဲဆ့န့ၣ် ကလၢပမနုၤ ပကဘၣ်နၢ်ပၢၢ်ဘၣ် ပကဲပှၤကညီဒ်သိးသိး ပကဲမနုၤဒ်သိးသိး ပမ့ၢ်တနၢ်ပၢၢ်လၢတၢ်ကဲပှၤကညီဒ်သိးသိးဘၣ်န့ၣ် ပတိၢ်နီၣ်လၢသးတညီလၢၤဧါ. တၢ်ဃူတၢ်ဖိး တၢ်အဲၣ်တၢ်ကွံ လၢကအိၣ်ဒီးတၢ်နၢ်ပၢၢ်ခီဖျိလိာ်သး တၢ်မၤသကံၢ်တၢ်မၤသကိး တၢ်အဲၣ်တၢ်ကွံဒီးခဲန့ၣ် တဲာ်မုာ်တဲာ်ဖးအါထီၣ်. ပမ့ၢ်တဆိကမိၣ်လၢပကဲပှၤကညီဒ်သိးသိး ဒ်သိးပကဲပှၤကညီပှဲၤဒၣ်အံၤ ပမ့ၢ်ကွၢ်လၢတၢ်ဟးစုအသး, တၢ်တဲာ်ဖးအသး, တၢ်ကၠီစုၤလၢအသးန့ၣ် အိၣ်အါမံၤလံ. ဒ်သိးတဲမုၢ်ခီန့ၣ် ပကဲပှၤကညီဒ်သိးသိးန့ၣ် ပစူၢ်ပနာ်တၢ်အါမံၤအါစၢ်, တၢ်ဘူၣ်တၢ်ဘါန့ၢ်မံၤ တၢ်ဘူၣ်ဘၣ်ဘါန့ၢ်စၢ်, ဝံၤလံဒီး တၢ်မၤလိမၤဒိးဒ်န့ၣ်ဒီးက့ၤ ဟီၣ်ကလီတၢ်အိၣ်တၢ်တအိၣ် ပကၠီစုၤလၢအသးန့ၣ် ပမ့ၢ်ဆိကမိၣ်လၢဒ်န့ၣ်ကန့ၣ် နဟးဖး လီၤဖး တသ့ၣ်ညါပုၢ် တသ့ၣ်ညါဝဲၢ်လၢအပုၢ်ဝဲၢ်, ဘၣ်ဘျီ ပုၢ်ဒၣ်ဝဲ ဝဲၢ်ဒၣ်ဝဲ မိၢ်ဒၣ်ဝဲ ဖိဒၣ်ဝဲ စူၢ်တၢ်နာ်တၢ်န့ၢ်မံၤန့ၢ်စၢ်ဝံၤဒီး ကၠီစုၤလၢအသး တသ့ၣ်ညါပုၢ်လၢ တသ့ၣ်ညါဝဲၢ်လၢ တသ့ၣ်ညါမိၢ် တသ့ၣ်ညါပၢ်လၢ တသ့ၣ်ညါဖိဒီးဆီလၢ နတၢ်စူၢ်တၢ်နာ်အါမံၤအါစၢ် အမုာ်လၢပှၤကညီလီၤဖး. ပမ့ၢ်ဆိကမိၣ်လၢဒ်န့ၣ်ကန့ၣ် ကဲထီၣ်တၢ်ကီတၢ်ခဲ, ပဘၣ်ဆိကမိၣ်တဲဒၣ် တဲဒၣ်တၢ်လၢအလိၣ်ဒိၣ်ကတၢၢ်န့ၣ် ပဘၣ်ဆိကမိၣ်လၢပကဲပှၤကညီဒ်သိးသိး ပကဘၣ်ဆိကမိၣ်တဲ ล้วนเป็นมนุษย์ สิ่งที่สำคัญ เราจะต้องคิดว่า เราล้วนแต่เป็นมนุษย์ มนุษย์န့ၣ် ပှၤကညီ ပှၤတကဘၣ်ဆိကမိၣ်ပကဲလၢပကဲပှၤကညီဒ်သိးသိး ပခုထီၣ်ပပှၢ် ပဆိးက့ပသံ เกิดแก่เจ็บตาย ဒ်သိးသိး အန့ၣ် ပကဘၣ်ဆိကမိၣ်လၢ တၢ်စူၢ်တၢ်နာ်တၢ် ဂၤဒိၣ်တၢ်ထီ မၤလိတၢ်အါ တဘၣ်ဆိကမိၣ်, ပဘၣ်ဆိကမိၣ်လၢပကဲပှၤကညီဒ်သိးသိး, အန့ၣ် အန့ၣ်အကဲလၢတၢ်နီၢ်ကီၢ်, တၢ်နီၢ်ကီၢ်လၢပကဲပှၤကညီဒ်သိးသိး, ပခုထီၣ် ဒ်လဲၣ်ကလဲၣ် နစူၢ်တၢ်နာ်တၢ်ဒ်လဲၣ်ကလဲၣ်, ဒီးဒ်လဲၣ်ကလဲၣ်ဒီးပှၤ, ဒ်လဲၣ်ကလဲၣ်ဒီးဆိးက့ကိးဂၤ, ဒ်လဲၣ်ကလဲၣ်တကတၢၢ်ဒီးသံကိးဂၤ, နမၤသးဒ်န့ၣ် ပကအိၣ်ဃူအိၣ်ဖိးအိၣ်မုာ်အိၣ်ခုၣ်, ပကဘၣ်နၢ်ပၢၢ်ခီဖျိလိာ်သး, တၢ်ကီတၢ်ပမၤသကံၢ်မၤသကိးစ့ကီတၢ်ဖး, မၤသကံၢ်သကိးစ့ တမ့ၢ်လၢတၢ်ဆံးဆံးတၢ်ဖးဒ့ဘၣ်. အန့ၣ်တၢ်နီၢ်ကီၢ်လၢအခုၣ်ထီၣ်ဟီၣ်ခိၣ်ချၢတဘ့ၣ်ညါန့ၣ် အမၤအသးဒ်န့ၣ်, ပှၤကညီန့ၣ် နၢ်ဘၣ်ဘျီနၢ်တပၢၢ်ခီတဖျိဘၣ်ဒီး ကဲထီၣ်တၢ် နးတၢ်ကျံ တၢ်အိၣ်တၢ်ဆိး, ပကဘၣ်နၢ်ပၢၢ်ခီဖျိလၢတၢ်နီၢ်ကီၢ်ဝံၤဒီး တိစၢၤလိာ်သး မၤစၢၤလိာ်သး အဲၣ်လိာ်သး ကွံလိာ်သး တၢ်ဃူတၢ်ဖိး အမုာ်လၢတၢ်မုာ် ခုၣ်ထီၣ်ဝဲဒၣ်လၢတၢ်အိၣ်တၢ်ဆိး လၢပအိၣ်ပဆိး လၢပကဲပှၤကူပှၤကညီဒ်သိးသိး ကိးလၢဂၤ, အန့ၣ်အူန့ၣ် အကဲတၢ်ပူၤထီၣ် တၢ်မၤထီၣ် စမိးထီၣ် လၢ တီၢ်ခဲအံၤလီၤ ปัจจุบัน လီၤ. အန့ၣ်ဒီးတမံၤ အန့ၣ်တၢ်တဲဖးလၢကစၢ် မုၢ်စီၤကၤဖးဒိၣ် တဲဖးဝဲဒၣ် တၢ်လၢတၢ်အိၣ်တၢ်ဆိး မုၢ်ဆ့ၣ်ဂီၤဟါန့ၣ် အမၤသးန့ၣ် အန့ၣ်ဒီးတမံၤဒီး ဒီးတမံၤဒီးတဲဒၣ်ဘၣ်ဃးလၢတၢ် ကဲကိမီၢ်ကဲစ့ၢ်ကီးလၢအစးန့ၣ် အဝဲကီ มิตรภาพ มิตรภาพ န့ၣ် ကညီတၢ်ကဲကိမီၢ်ကဲစ့ၢ်ကီး, တၢ်မၤသကံၢ်တၢ်မၤစ့ၢ်ကီး, တၢ်အိၣ်သကံၢ်တၢ်အိၣ်စ့ၢ်ကီး, တၢ်နၢ်ပၢၢ်လၢသးခီဖျိလၢသး, လၢအမုာ်လၢအခုၣ် တၢ်လၢတၢ်ကဲကိမီၢ်စ့ၢ်ကီးလၢသးန့ၣ် တမ့ၢ်လၢ အကအိၣ်လၢ ပှၤဂၤန့ၣ်အမံၤပိာ်သးတုၤ, တမ့ၢ်, မ့ၢ်ဝဲဒၣ်လၢ တၢ်နၢ်ပၢၢ်, ကဲတၢ်ကဲကိမီၢ်စ့ၢ်ကီးန့ၣ် မ့ၢ်နၢ်ပၢၢ်လၢသး ခီဖျိလၢသး အဲၣ်လၢသး ကွံလၢသးန့ၣ် ကဲကိမီၢ်စ့ၢ်ကီးခဲလၢာ်, ပှၤကညီလၢ အနၢ်ပၢၢ်လၢသး, ပမ့ၢ်အဲၣ်လၢသးနီၤ, ပတသ့ၣ်ညါလၢသးနီတခီဘၣ်, မ်ကဘၣ်စူၢ်ကညီၤလၢသး သးကညီၤလၢသး အဲၣ်လၢသး ကွံလၢသး, အကဲကိမီၢ်ကဲစ့ၢ်ကီးခဲလၢာ်ခဲဆ့, တအိၣ်တၢ်ဆိကမိၣ်ခိၣ်ချၢန့ၣ်, နကပမ့ၢ်တိၢ်နီၣ်လၢသး, ပမ့ၢ်တိၢ်ဒိၣ်တိၢ်ကၠိလၢသး, အိၣ်ဒီးမဲာ်နံၤမဲာ်အ့, အန့ၣ် มิตรภาพ လံအီၤ, ကဲစ့ၢ်ကီးလၢသးလံ, ကဲကိမီၢ်ကဲစ့ၢ်ကီး, ပှၤလၢ မၤအၢလၢသး မၤသီလၢသး, အန့ၣ်န့ၣ် ကဲကိမီၢ်စ့ၢ်ကီးတသ့ဧါ. လၢတၢ်ခဲအံၤန့ၣ် တၢ်ခုၣ်ထီၣ်ဒ်သိး တၢ်မၤသံမၤဆါမၤအၢမၤသီလၢသး, ဒ်သိးဝဲဒၣ်လၢ ဒုးလၢသး, ဒ်သိးသုးန့ၣ် ဒုးလၢသး, မၤနးမၤအၢမၤသံမၤဆါလၢသး, အန့ၣ်ဒီးတၢ်ကဲကိမီၢ်ကဲစ့ၢ်ကီးလၢသးတသ့ဘၣ်. အိၣ်ထဲတၢ်ကကိၢ်ကဂီၤ မၤနးမၤအၢလၢသး, အန့ၣ်လၢတၢ်မုာ်လၢဟီၣ်ခိၣ်ချၢန့ၣ် ခီပညီ ပကဘၣ်အိၣ်ဒီးတၢ်အဲၣ်လၢသးကွံလၢသး, စူၢ်ကညီၤသးကညီၤ, အန့ၣ်တၢ်မုာ်တၢ်ခုၣ်ကအိၣ်ဝဲဒၣ် အန့ၣ်ဒီးတမံၤဒီး ဒီးတမံၤဒီးန့ၣ် တဲပှၤအိၣ်ပဆိးန့ၣ် ကိးလၢဂၤအံၤန့ၣ် ပကဘၣ်မၤလိသ့ၣ်ညါ လၢတၢ်မၤလၢအဂ့ၤအဂ့ၤ, လၢတၢ်မၤလိသ့ၣ်ညါလၢအဂ့ၤအဂ့ၤန့ၣ် တမ့ၢ်ထဲကမၤလိသ့ၣ်ညါထဲကစၢ်အဂီၢ်တဂၤတဂၤဘၣ်. တၢ်လၢတၢ်မၤလိတၢ်သ့ၣ်ညါန့ၣ် လၢအဂ့ၤအဂ့ၤန့ၣ် နီၢ်ကလၢပမၤလိသ့ၣ်ညါတၢ်လၢအဂ့ၤအဂ့ၤလၢပကစၢ်အဂီၢ်လံ, ပကစၢ်အဂီၢ်လံ. ပကဘၣ်မၤလိသ့ၣ်ညါလၢတၢ်အိၣ်ဒီးဂီၢ်, ဒီးဆီဝဲဒၣ်ဘူးကတၢၢ်ထူၣ်လၢနဒၢဒၣ်ဝဲ နလီၢ်ဒၣ်ဝဲ န ครอบครัว ဒၣ်ဝဲန့ၣ်, ပကဘၣ်မၤလိဘၣ်သ့ၣ်ညါလၢတၢ်မၤစကံၢ်စ့ၢ်ကီး အိၣ်စကံၢ်စ့ၢ်ကီးဒီးက့ၤ အဃိဒီးလဲၤထီၣ်ဝဲဒၣ်တတီၤတုၤတီၤတုၤ ဒိၣ်ထီၣ်ထီထီၣ်လၢဇံၣ်လၢဃီလၢထံလၢကီၢ်, လၢပအိၣ်ဒ်လဲၣ်ကလဲၣ် ပကအိၣ်သ့, မၤဒ်လဲၣ်ကလဲၣ် ကမၤသ့စကံၢ်စ့ၢ်ကီးလၢပအိၣ်ဒီးဂီၢ် တၢ်အိၣ်ဒီးဂီၢ် တၢ်လၢတၢ်အိၣ်သ့ဆိးသ့, ပမ့ၢ်အိၣ်သ့ဆိးသ့ဒၣ်ဝဲထဲပကစၢ်တဂၤန့ၣ် ပအိၣ်နးဒီးက့ၤ, ပအိၣ်သ့ဒၣ်ဝဲတဂၤတဂၤ, တဲတဲန့ၣ် တၢ်လၢတၢ်အိၣ်သ့တဂၤတဂၤန့ၣ် မ့ၢ်ဝဲဒၣ်လၢပအိၣ်စ့ၢ်ကီးသ့ဒီးဂီၢ်, ပကဘၣ်သ့ၣ်ခီသ့ၣ်ညါ မၤလိမၤဒိးလၢတၢ်အိၣ်သ့မၤသ့ဒီးဂီၢ်, လၢဇံၣ်လၢဃီ, ဇံၣ်ဃီအိၣ်မ့ၢ်သ့ဒီးပအိၣ်သ့, ထံကီၢ်အိၣ်မ့ၢ်သ့ဒီးပအိၣ်သ့က့ၤ, ပအိၣ်သ့တဂၤထံကီၢ်အိၣ်မ့ၢ်တသ့ဘၣ်မး, ပအိၣ်သ့တဂၤဇံၣ်ဃီအိၣ်မ့ၢ်တသ့ဘၣ်, ပတအိၣ်, ပအိၣ်တညီဒီးက့ၤ အန့ၣ်န့ၣ်တၢ်အိၣ်တၢ်ဆိးန့ၣ်ဒ်န့ၣ် အိၣ်ဝဲတကထၢၣ်တကထၢၣ်, တကထၢၣ်တကထၢၣ် ပဘၣ်မၤစကံၢ်စ့ၢ်ကီးသ့ၣ်ညါနၢ်ပၢၢ်ဒ်န့ၣ် အန့ၣ်ဒီးတမံၤဒီး, ဒီးတမံၤဒီးန့ၣ် လၢတၢ်ဟးစုအသးန့ၣ် လၢတၢ်ဟးစုအသးလၢပကစၢ်အဂီၢ် ပကစၢ်တဂၤတဂၤန့ၣ် ဟးစုအသးထီဘိလံ, ဟးစုအသး, နီၢ်ကလၢပကစၢ်ဟးစုအသးတဂၤတဂၤလံန့ၣ် တၢ်ဟးစုအသးန့ၣ် ကလဲၤဝဲဒၣ်လၢထံလၢကီၢ် ဟးစုအသးဒီးက့ၤ တခဲန့ၣ် တၢ်ဟးစုအသးန့ၣ် ချ့အီၤ, ချ့ထီၣ်, တၢ်ဟးစုအသးန့ၣ် ဟးစုအသး ကိးမံၤကိးကၢ်, ပကစၢ်တဂၤန့ၣ် ဟးစုအသးဒီးက့ၤ, အဃိဒီးလီၤဆီဝဲဒၣ်လၢထံလၢကီၢ် လၢတၢ်ဟူးတၢ်ဂဲၤ စကဲစဝၣ် ပှၤကညီစကဲစဝၣ်ဒီး ဟးစုအသး, တဲဝဲ ပှၤကဲပှၤကညီ ပကိး ความเป็นมนุษย์ คนหรือมนุษย์ တခါတခါအံၤလံ ဟီၣ်ကီၢ်ဒၣ်တၢ်ဟးဆူအသးဒီးလၢတၢ်ပျီပူၤဒီး လၢထံလၢကီၢ်လၢဘီလၢမုၢ်လၢ ကလံၤစိးဂီၤ နကဟးဆူအသးန့ၣ် ပကဘၣ်နၢ်ပၢၢ်လၢတၢ်ဟးဆူအသးခါအံၤန့ၣ် ပကဘၣ် ပကတဲဒၣ် ပကဘၣ် ปรับตัว ဒ်လဲၣ်ကလီၤ ပကအိၣ်ဒီးဒ်လဲၣ်ကလီၤ အိၣ်သ့ အဒိဒ်သိးတၢ်ကိၢ်ညါ တၢ်တကိၢ်နီၢ်ခိ တၢ်တနိကိၢ်နီၢ်ခဲ ခဲတၢ်ကိၢ်ပူၤကိၢ်ပဲ တၢ်ဟးဆူအသးဒ်အံၤန့ၣ် ပက ปรับตัว ဒ်လဲၣ်ကလီၤ ပကအိၣ်သ့န့ၣ် ပကအိၣ်သ့ ပတတိၢ်နီၢ်ခိဘၣ် ပတိၢ်နီၣ်ဘၣ် ပဘၣ်မၤဒ်လဲၣ်ကလီၤ ပကအိၣ်သ့ ပကမၤဒ်လဲၣ်ကလီၤ ပကအိၣ်သ့ဆိသ့ ပမ့ၢ်တမၤဒ်န့ၣ်ဘၣ်ဒီး ပအိၣ်သ့ဆိသ့ဘၣ် အိၣ်တသ့ဘၣ်. အန့ၣ်ပဘၣ်သ့ၣ်ညါလၢ ပကဘၣ် အဂၤ ဆီကလဲၤသးလၢကအိၣ်သ့ အန့ၣ်ဒီးတမံၤဒီး ပကဘၣ်သ့ၣ်ညါနၢ်ပၢၢ် ဃီဒီးတၢ်ဒိၣ်ထီၣ်ထီထီၣ်လၢတၢ်စ့တၢ်ဘၣ် technology တၢ်စ့တၢ်ဘၣ် မ့ၢ်ယတၢ်ဒိၣ်ထီၣ်ထီထီၣ်ဘၣ်မံၤဘၣ်ကၢ်လၢ အကဲ တၢ်စ့တၢ်ဘၣ်ဝံၤန့ၣ် တမ့ၢ်အမၢလၢ ပအိၣ်မုာ်အိၣ်ခုၣ်ထီၣ်ဘၣ်. မ့ၢ်ယအမၢလၢပတၢ်ညီ တၢ်ဒ်စ့ဒ်ဘၣ်ဒ်အိၣ်န့ၣ် တၢ်နးဒ်အါထီၣ်, ဒ်သိးဒီးတၢ်အိၣ်တၢ်ဆိးတၢ်ခဲန့ၣ်ဆိကမိၣ်, ဒ်သိးတၢ်လၢထီၣ်ပှဲၤထီၣ်န့ၣ်အိၣ်လုရး, လၢပှၤညီဒီးတိၢ်နီၣ်ဒီးတၢ်နးတၢ်ကျ့လၢသူၣ်လၢသးဒ်ရး, တၢ်ညီ, တၢ်ခဲန့ၣ်တၢ်ညီကိးမံၤကိးကၢ်မး, တၢ်ညီ, တိဒိၣ်လၢအသးညီ, တၢ်လဲၤတၢ်က့ၤညီကိးကၢ်ဖး, မ့ၢ်ယပှၤညီဒီး တိၢ်နီၣ်ဒီးတၢ်နးတၢ်ကျ့ဒီး ရးဒီးက့ၤ တၢ်ညီအါထီၣ်ဂ့ၤဒီးကမုာ်ထီၣ်, တၢ်မုာ်ဒ်စှၤလီၤ, အမၤသးဒ်လဲၣ်. တၢ်ခဲန့ၣ်တၢ်ဂ့ၤပလီၢ်ဂ့ၤပဒီမုၢ်နီၢ် လၢတၢ်ဟဲစီၤ, တၢ်ဒိၣ်ထီၣ်ထီထီၣ်, ပကိးလၢသုး technology န့ၣ်လၢ လၢထီၣ်ပှဲၤထီၣ်မုၢ်နီၢ်လီၤ စမံးတၢ်ခဲန့ၣ် တၢ်အိၣ်တၢ်ဆိးတၢ်ခဲန့ၣ်, ဒီးတၢ်လီၤနးလီၤကျ့တၢ်ကိၢ်တၢ်ဂီၤဒီး လၢအဂၤ လၢသူၣ်လၢသးန့ၣ် ပှၤညီသူၣ်သး, ဃီလၢတၢ်နၢ်ပၢၢ်တၢ်ခီဖျိ လီၤဆီဖိဒံဖိသၣ်တၢ်ခဲအံၤန့ၣ် မုာ်အီၤဆူအီၤ, သုး technology ခါန့ၣ် လၢအတဘၣ်ဘၣ်ရး, ဟးဂူာ်ဟးဂီၤ, ဘၣ်ကိၢ်ဘၣ်ဂီၤ, တမ့ၢ်တၢ်စှၤစှၤ, အန့ၣ်အိၣ်လၢတၢ်နၢ်ပၢၢ်ဒီးက့ၤ, ဒီးတမံၤဒီးက့ၤ ပတၢ်အိၣ်တၢ်ဆိးမ့ၢ်တိၢ်နီၣ်ထဲတၢ်မုာ် လၢတၢ်မုာ်လၢပတိၢ်နီၣ်, ဘၣ်ဘျီတၢ်မုာ်လၢပတိၢ်နီၣ် ပန့ၢ်ဘၣ်တၢ်မုာ်ခါန့ၣ် ဘၣ်ဘျီအကဲမုာ်တစိၢ်တလီၢ်, ပှၤညီတခဲန့ၣ် မၤဒ်လဲၣ်ကလဲၣ် ကမုာ်မုာ်ဘၣ်ဘျီ စးပနီၢ်ဆိကမိၣ်ဖးဘၣ်, တၢ်မုာ်ခါန့ၣ် အမုာ်တစိၢ်တလီၢ်, တမုာ်ဇံၣ်မုာ်ထၢဘၣ်အီၤ ဘၣ်ဘျီတပီၢ်ဆိကမိၣ် တၢ်ဆိကမိၣ်တပီၢ်အိၣ်လၢၤဘၣ် တၢ်ဆိကမိၣ်ကယး, พิจารณาไตร่ตรอง โยนิโสมนสิการ ပကတဲဒီး အတပီၢ်အိၣ်လၢၤဘၣ်, တၢ်လဲၤခါလဲၣ်လၢအဂ့ၤ တၢ်လဲၤခါမုာ်ဒ် န့ၢ်ဘၣ်စ့နီၤ ကူၣ်ကျိၣ်ကူၣ်စ့ မၤဒ်လဲၣ်ကန့ၢ်ဘၣ်စ့လီၤ, မ့ၢ်ယဒီးစ့န့ၣ် အစ့အထီ တဘၣ် တဆိကမိၣ်လၢၤ ဘၣ်မံၤဘၣ်ကၢ်န့ၣ် အတစံၣ်တထၢဘၣ်ညါ, အတစံၣ်တထၢဘၣ်, အမုာ်တီၢ်ခဲအံၤ ကလီၤနးက့ၤဒီးလၢခံဒီး, အန့ၣ်ပဘၣ်ဆိကမိၣ်ဘၣ်ကယးဒီးက့ၤ, လၢကအဂၤ အိၣ်မုာ်အိၣ်ခုၣ်အိၣ်သ့အိၣ်ဘၣ် ဒီးတၢ်ကိးမံၤကိးကၢ်ဘၣ်ဘျီခုထီၣ်လၢတီၢ်ခဲန့ၣ် အိၣ်ဒီးအဆူၣ် ဘၣ်ဘျီန့ၣ် ဘၣ်မံၤဘၣ်ကၢ်န့ၣ် ဆူၣ်ချ့လၢပ အမ့ၢ်ပၢၢ်န့ၣ်ပၢၢ်ဆူၣ်ပၢၢ်ချ့ပၢၢ်နး, မ့ၢ်လၢပကိး ပတူၢ်ယၤတပ့ၤဒီးလၢၤဘၣ်, တူၢ်ယၤနး, အအိၣ်ဒီးက့ၤ ဘၣ်မနုၤပတဘၣ် ပတန့ၢ်ဆိကမိၣ်ဖးဘၣ်ဒီး ခုထီၣ်တၢ်ခုထီၣ် အန့ၣ်တၢ်ကိးမံၤကိးကၢ်လၢအခုထီၣ် မ့မ့ၢ်ဆိကမိၣ်ကယးတံၢ်တံၢ်ဆါဆါတံၢ်တံၢ်ဆါဆါန့ၣ် ဒီးပမၢလၢပမ့ၢ်ခီဖျိန့ၣ် ခီပညီပကြီဃာ်စ့, တၢ်ကြီဃာ် တၢ်ကြီဃာ်ဃီဃီဒီး ပှၤပလီၢ်ပဒီစ့ အန့ၣ်တၢ်လိၣ်ဒိၣ်တုၤလၢတၢ်နၢ်ပၢၢ်တၢ်ခီဖျိတၢ်စံၣ်ညါအံၤ ပခုထီၣ်က့ၤပှၤကညီ ပအိၣ်ပဆ့ၣ်ဂီၤဟါအံၤ လီၤဆီဒၣ်လၢ ยุคสมัย ဒီးခဲအံၤန့ၣ် ပကဘၣ်မၤညါလဲၣ် ဘၣ်ဆိကမိၣ်ထံဆိကမိၣ်ဆါရၣ်ရၣ် အါအါ ပှၤကညီလၢအိၣ်ဒီးတၢ်ကနၣ်တၢ်, ကနၣ်တၢ်စိၣ် ကနၣ်တၢ်စီ, ကွၢ်လီၤသူၣ်ကွၢ်လီၤသး, ပကိးလၢ สติ สมาธิ ปัญญา မ့ၢ်အိၣ်နီၤ, ศีล สมาธิ ปัญญา အန့ၣ် ပကတဲဖးလီၤဝဲဒၣ်လၢခံလၢပျၢၤလံ. တဲမုၢ်ဆ့ၣ်ဂီၤဟါန့ၣ် ပှၤဒီး ပကဘၣ်အိၣ်ဒီး ศีล, ศีล ညါလီၤ. တဘၣ်ဒိၣ်တဘၣ်ထီတဘၣ်ရၤလၢအခဲ ศีลห้า န့ၣ်, ศีล แสนปา สมาธิ ခီပညီ ပသးတိၢ်ထံကဘၣ်အိၣ်ဒီးပှၤ, ပှၤသးတိၢ်သူၣ်တိၢ်ထံ သးတိၢ်ထံမ့ၢ်အိၣ်ဝံၤလံန့ၣ်, တၢ်နၢ်ပၢၢ်တၢ်ခီဖျိ ပကိးလၢ ပညာ တၢ်ဆိကမိၣ်ဆှးအိၣ်, အမ့ၢ်အိၣ်ဒ်န့ၣ်န့ၣ် ပှၤကညီန့ၣ်အိၣ်စ့, မုၢ်ဆ့ၣ်ဂီၤဟါ ပှၤကညီန့ၣ် ศีล တအိၣ်လၢ စီလီၤဆီဝဲဒၣ် สมาธิ တၢ်ထၢၣ်သးန့ၣ် တၢ်ထၢၣ်သးတပီအိၣ်လၢ, မ့ၢ်တတိၢ်နီၣ်တၢ်ကီတၢ်ခဲရၣ် ပဒံဖိသၣ်ဒီးခဲဖိလံၤ, အတအိၣ်ဒီး တၢ်တိၢ်ထံလီၤသး, တၢ်ထၢၣ်လီၤသးလၢၤဘၣ်. တၢ်လိာ်ကမံလိာ်ကမၣ်ရၣ် ခၢၣ်ထီၣ်ခၢၣ်လီၤ ကဲထီၣ် ปัญหาสังคม မုၢ်ဆ့ၣ်ဂီၤဟါမၤသးန့ၣ်, ဘၣ်နီၢ်နီၢ်ဆိကမိၣ်ထဲတုၤ, မၤညါလဲၣ်ဒီး ဆိကမိၣ်ထဲအဂၤလီၤ เศรษฐกิจ လီၤ. ဆိကမိၣ်ထဲကမၤဒ်လဲၣ် ယကန့ၢ်ကဲဒ်န့ၣ် ကျိၣ်ကဲဒ်န့ၣ်, မၤလီၤကဒံးကမၣ်ထီၣ် ကဲထီၣ်ပျုၢ်စံကၠီဂီၤခၢၣ်ထီၣ်ခၢၣ်လီၤ. အန့ၣ် ပှၤဒီးလၢအိၣ်ဒီးတၢ်သိၣ်တၢ်သီ တၢ်ဘူၣ်တၢ်ဘါ ဆိကမိၣ်ထံဆိကမိၣ်ဆါ မၤညါလဲၣ် ဆိကမိၣ်ကယီကယီလဲၤဝဲဒၣ်စ့ တၢ်ကခုထီၣ်ဒ်လဲၣ်တၢ်တဲ, ဒီးခီပညီ တဖုစံပှီၢ်ဂီၤဘၣ်န့ၣ်, တဖုစံပှီၢ်ဂီၤဘၣ် ဆိကမိၣ်ကယီကယီ, အန့ၣ်န့ၣ် တၢ်အိၣ်စ့ဆိးစ့ဒံး, မုၢ်ဆ့ၣ်ဂီၤဟါ ပဘၣ်မုာ်အီၤဒ်န့ၣ်ရၣ် ပဘၣ်မုာ်အီၤ သူၣ်တိၢ်ထံ သးတိၢ်ထံ, မုာ်အီၤတၢ်သိၣ်တၢ်သီရၣ်တက့ၢ်, ဒီးပကအိၣ်စ့ဝဲဒၣ်, မၤသးဒ်န့ၣ် တၢ်ကိးမံၤတၢ်ကိးကး လၢအခုၣ်ထီၣ် အန့ၣ်ဒီးတၢ်လၢအလိၣ်ဒိၣ်ကတၢၢ်တုၤန့ၣ်လီၤ. မ့ၢ်သူၣ်မ့ၢ်သး မ့ၢ်တၢ်ဂ့ၤတၢ်ဘၣ်န့ၣ် တၢ်ဘူၣ်တၢ်ဘါလၢ အကထုးစုနဲၣ်ကျဲပှၤ တမံၤတမံၤ တကးတကး ဟ့ၣ်လၢဆိကမိၣ်ထံဆိကမိၣ်ဆး တၢ်နီၢ်ကီၢ် ဆိကမိၣ်လၢတၢ်နီၢ်ကီၢ် တၢ်နီၢ်ကီၢ် တၢ်ခီၣ်ထံးခီၣ်လိၤ ပကိးလၢ เหตุ လၢ ผล ခါန့ၣ် เหตุผล လီၤတံၢ်လီၤဆဲး လၢကဆံၣ်ကကျၢၤ ကစံၣ်ကထီ ပကဘၣ်နၢ်ပၢၢ်ခီဖျိတၢ်ဒ်န့ၣ် ဒီးပအိၣ်မုာ်အိၣ်ခုၣ်ဝဲဒၣ် စ့ဝဲဒၣ်နီၤ စ့ဝဲဒၣ်. အန့ၣ်တၢ်ဆၢကတီၢ်လၢ မုၢ်ဂီၤခီတဂီၤညါအံၤ မုၢ်ဆါနံၤညါအံၤ ဟဲတိၢ်နီၣ် တဲစကံၢ်တဲစကီ တဲသ့ၣ်ညါနၢ်ပၢၢ် လၢတၢ်အိၣ်တၢ်ဆိး မုၢ်ဆ့ၣ်ဂီၤဟါ လၢတၢ်ခုၣ်ထီၣ် တမံၤတမံၤတကးတကးဒီး ပှၤကူပှၤကညီဒီး ထံဒီးကီၢ် ဒီးတၢ်ပျီပူၤ လၢလၢမံၤဘျၣ်ကး လၢအဟးစုအသးဒ်အံၤ ပကမၤဒ်လဲၣ်ကလဲၣ် လၢပကအိၣ်စ့အိၣ်မုာ် အိၣ်စ့အိၣ်တမုာ်ဧါ တဂ့ၤ, အိၣ်မုာ်အိၣ်တစ့ဧါဒီးတဂ့ၤက့ၤ, ဟ့ၣ်လၢအိၣ်စ့အိၣ်မုာ်, အန့ၣ်အိၣ်လၢပဘၣ်နၢ်ပၢၢ်ခီဖျိ, ဘၣ်မံၤပကဒီး တဘၣ်ပသးဘၣ်, တၢ်မံၤဘၣ် တဘၣ်ဒ်သိးပတၢ်ဂ့ၤတၢ်ဂ့ၤဘၣ်အိၣ်ခၢထီၣ်, ဒ်သိးမ့ၣ်အူလဲ မ့ၣ်အူခုၣ်တၢ်ခုၣ်န့ၣ် လၢခံလၢပျၢၤမ့ၣ်အူတခုၣ်ဒ်သိးအံၤ တၢ်ခဲန့ၣ်တၢ်ခုၣ်ထီၣ်, ခုၣ်အီၤဒီး ပတမၢပဆူတၢ်ဒံးဘၣ်, ဖဲအဃုဒီးတမၢဆူဒံးဘၣ်, ခီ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 တုၤလၢတၢ်စူၤလီၤဆူတကဲလၢၤ, န့ၣ်ဆူဒီးခဲလီၤ, ဆိဆိဒီးတဂ့ၤ, ဆိ ဆူတၢ်လၤစၢၤခါဒီး တၢ်ခုၣ်ရၣ်ပတမၢဆူ, မၤဒ်လီၤန့ၣ်, လၢလၢမံၤဘျၣ်ကး ပဘၣ်ဆီကလဲက့ၤ မၤဒ်လဲၣ်ကလဲၣ် လၢကဘၣ် မၤဒ်လဲၣ်ကလဲၣ်ကဘၣ်, တၢ်ကိးမံၤကိးကးဟးစုအသးကိးကးဖးလီၤ, တၢ်တဲဆူညါပၤန့ၣ် တၢ်ကဟးစုအသးရၣ် ခုၣ်ထီၣ်ခုၣ်လီၤဒံး, တၢ်တဲဖးလၢခံလၢပျၢၤလံ, ပှၤမံၤပှၤပှၢ်တဲဖးပှၤလၢခံလံ, တၢ်ကကိၢ် လၢတလဲၤဧါ မ့ၢ်တၢ်ကစူၤလၢလၤစၢၤအအိၣ်ထီၣ်လံ, တၢ်ကိၢ်န့ၣ် မူခိၣ်ကၠိ တၢ်ဂၢၢ်န့ၣ် တၢ်ကိၢ်န့ၣ် အမၤသးဒ်န့ၣ် အဆီကလဲၤက့ၤအသးဆွ့ တၢ်ဆံးဆးတၢ်ဖးဒဲးတဲဝဲဒၣ် တၢ်တခိၣ်ခံခိၣ်ဒါန့ၣ် ထံလူထီၣ်ဖီ လၢၢ်လီ လၢၢ်ထီၣ်ဖီ လၢၢ်ထီၣ်ဖီထံလူလီၤဒါန့ၣ် တၢ်တဲဖးဝဲလၢညါလံန့ၣ် ညါပာ် လၢၢ်ကထီၣ်ဖီထံလူကလီၤ ခီဖျိတၢ်ကိးမံၤကိးကၢ်န့ၣ် ကခိၣ်မုၢ်ခိၣ်ခံဂ့ၤ အခုၣ်ထီၣ်ဒီး ဝဲဆိကမိၣ် တၢ်ကတိၤဖးဝံၤန့ၣ် အတတုၤလၢပကၠိဒံးဘၣ်ကါန့ၣ် လၢဖိကၠိလံၤကၠိ လံၤကၠိ လိကၠိ လါကၠိဂၤ တမ့ၢ်ဘၣ် တိၢ်နီၣ်တၢ်ကၠိညါပှၤအံၤလီၤ. တၢ်တဲဖးလၢခံလၢပျၢၤလၢညါခုၣ်ထီၣ်ခုၣ်လီၤ န့ၣ်န့ၣ် တိၢ်နီၣ်ဒီးတၢ်ကၠိညါအံၤ ပအိၣ်တကၠီတဲဖးလီၤ ဖုတၢ်ထးမနုၤန့ၣ် လီၤ တကးဃီဒီးပှၤကူပှၤကညီ သးမံသးပှၢ်တဲဖးကဲ ကိးမံၤကိးကၢ်ခုၣ်ထီၣ်ဒီးတၢ်ကၠိညါအံၤ မ့ၢ်ကဘၣ်မ့ၢ်ကဒီးခုၣ်ထီၣ်တရးလဲၣ်ဒံးဘၣ် အကလဲၤရုၢ်ရုၢ်လီၤ. ဆူညါပၢ်ဒီး ခုၣ်ထီၣ်အါထီၣ်အါထီၣ် ခုၣ်ထီၣ်အါထီၣ်အါထီၣ် န့ၣ်လၢတၢ် တဲဆံညါနၢ်ပၢၢ်ခီဖျိတၢ်ဆၢကတီၢ်အိၣ်ဒံး 15 နၣ်ထံ 15 နၣ်ထံ နဂၤတမိၣ်တိဒိၣ်တိကၠိ တဲဆူခံစဲးကီးအိၣ်တနီၤဧါ ဒီတဘၣ်နီၤ မ့ၢ်အိၣ်ဒီး 0871867066 န့ၣ် 0871867066 နံၣ်ညါမ့ၢ်အစီၤ စဲ မ့ၢ်အဇံ မ့ၢ်အထီ ဒ်လဲၣ်ကလဲၣ်နီၤ ဒီတဘၣ်ကဘီ လၢတၢ်ဆၢကတီၢ်လၢမုၢ် ဂီၤခီတဂီၤညါမုၢ်ဆါနံၣ်ညါအံၤ ထိဃီစ့ လၢတၢ်ဆၢကတီၢ်တၢ် ဂီၤညါတီၢ်ခဲအံၤ လၢ တၢ်ဆၢညါအံၤ ဆိကမိၣ်ကီလၢဂၤန့ၣ် ကခီလီၤဒ်လဲၣ်ကလဲၣ် မူခိၣ်ကစူၤခဲလဲၣ် ဆံးစံးလၢမူခိၣ်ကစူၤလဲၣ် န့ၣ် တၢ်ကိၢ်တၢ်ဂီၤဝဲန့ၣ်စူၤဂီၤတကဲး လၢ တၢ်ချံးလီၤဘၣ်လီၤကီး ခုၣ်လီၤကီး ချံးလီၤခုၣ်လီၤ အကစူၤဝဲတဂၤဆူညါပၢ် စူၤဝဲဘျီကဲးဘျီကဲးန့ၣ် တၢ်ဟးဆူၣ်ဒၣ်ဝဲအသးဒ်န့ၣ် အကနီၣ်ကချ့ ဘၣ်နံၣ်နံၣ်ဒီးနီၣ်တကဲး ဘၣ်နံၣ်နံၣ်ဒီးချ့တကဲး ကန့ၣ်ယါနီၤ အန့ၣ်ထိလၢစးဟဲခီတစဲးလံနီၤ တူၢ်လီၤခီဆၢကၠီလၢပီ လဲၤပၢ်လီၤ လၢ အဂၤ ဘၣ်ဟးခံဧါ လၢဘၣ်ဟးခံလၢခဲခိၣ်ရဲၣ်ဒီး မၤသးမူခိၣ်စူၤယၤလီၤခီနံၤဒၣ် တစူၤနု အစူၤလၢအဝဲနၤန့ၣ် အဝဲနၤစူၤဒိၣ်ဆံး ဟးလီၤခီနံၤတစူၤလၢ စူၤတကဲး မၤဟးလီၤခီ မုၢ်နၤယဲၢ်ဘူးတံၢ်လံ မုၢ်နၤန့ၣ် ပတဲဝဲ ကမီၣ်အိၣ်လၢကဝၣ်နၢ်န့ၣ် မူခိၣ်စူၤကလံၤဟဲဂီၤမုၢ်နီၤတဲဝဲဒၣ် န့ၣ် လၢနၢ်ကန့ၣ် ကဝၣ်နၢ်န့ၣ် တၢ်မၤမုၢ်နီၤက့ၤတဲဝဲဒၣ် လုၢ်မ့ၢ်တၢ်ဂဲၤဒၣ်န့ၣ် န့ၣ်န့ၣ် တခဲန့ၣ် အဟဲတဟဲ အတၢ် မူခိၣ်န့ၣ် ပစးလီၤထဲ ဟဲထဲမူခိၣ်န့ၣ် အဝဲဟဲဒီးကလံၤ ဟဲဒီးစီၤဂီၤခါလါ ကွဲလီၤဂီၤစးဝူန့ၣ် တခါန့ၣ် တၢ်ကိးမံၤဒ်သိးယတဲနၤခိၣ်န့ၣ်မ့ၢ်နီၤ တခဲကကွၢ် ပှၤညီတခဲန့ၣ် ဖှံစီလီၤစးဒီး မူခိၣ်ဒီးဖှံတစီစးထဲမူခိၣ် ဟဲထဲမူခိၣ်န့ၣ် ဟဲဒီးကလံၤ ဟဲဒီးစီၤဂီၤ တခါန့ၣ် ဒ်ကၠီအံၤ ပှၤညီတခဲန့ၣ် ဖှံစီလီၤစးအါမံၤအါကၢ်န့ၣ် ပှၤကူပှၤညီမ့ၢ်စိမ့ၢ်ဆံ ကီၢ်ဘူၣ်ကီၢ်လါ ဟဲဆံၣ်ဆူဖးဒ့ဧၢ မၤသးန့ၣ် တခါန့ၣ် မၤစ့လၢ ဖးဆူၣ်ဂ့ၤ န့ၣ်ဒီး ဘၣ်မၤက့ၤစးနီၤ ဖးက့ၤစး ဆူၣ်ဆူၣ် ဒ်န့ၣ်လီၤ တၢ်ဘျုးလၢ်လီၤ ပတံၤ ပၢၢ်ဒီး ပၢၢ်ဒီးလၢစီၤတစဲးဒီး စးတူ မၤလၢစီၤစဲးဒီးနီၤ တူၢ်လီၤခီဆၢ เจริญพร แม่สายทองพิการนะ ยังติดตามท่านครูอยู่นะ โอ้ ห้วยกาญมาแล้วเนาะ แม่สายทองห้วยกาญเนาะ โอ้ สาธุ ชัดเจนดีเนาะ อ๋อ ดีละ ดีละ อนุโมทนา ฟังที่ลุงหลานโตย ฟังทุกรายการเนาะ ขอบคุณ อนุโมทนา สาธุ สาธุ เจริญปอน อันนี้ นี่แม่สายทองห้วยกาญ 0871867066 โอ้ အဂၤ ပကနၣ်ဖးရါက့ၤနီၤ ထိပှၤ สายเจ็บบื้อละสาระเนาะ สาย ซ้อนกันหลายสาย สายว่างแล้วเนาะ 0871867066 ဆိကမိၣ်ဆိကမိၣ်ဒီး တၢ်ခါန့ၣ် မၤသးန့ၣ် ဆံဆူဖးဒဲး ရးနီၢ်ကၠီ ပမ့ၢ်ကွၢ်လၢ တၢ်ဆံဆူယၤန့ၣ် မၤသးဒ်န့ၣ် ဘၣ်ဘျီပနီၤဖးတသ့လၢၤဘၣ် လဲၤလၢတ အဂၤအံၤ တခဲန့ၣ် လၢတၢ် ပမ့ၢ်ကွၢ်တၢ်ကိၢ်လူကိၢ်လီၤရးန့ၣ် မူခိၣ် မ့ၢ်ပမၤသးဒ်န့ၣ် ဟဲလၢကလံၤစိးဂီၤ ဟဲလၢကလံၤစိးဂီၤဒီး ဘၣ်မံၤဒ်သိးဒ်ညါ တၢ်လၢပတသးလီၤဘၣ်န့ၣ် ပန့ၢ်ဘၣ် တၢ်လၢပသးလီၤန့ၣ် တန့ၢ်ဘၣ် အိၣ်ဒီးက့ၤ ကတဲမးန့ၣ် ကလံၤန့ၣ် တဲန့ၣ်ထဲအဂ့ၤအိၣ်ဒီးက့ၤ ကလံၤမ့ၢ်တအိၣ်အိၣ်တသ့ဒီး အအိၣ်မ့ၢ်ရးနီၢ်ဆီဆူၣ်နီၢ်ဆီ တဂ့ၤဒီးက့ၤ တၢ်ကိးမံၤကိးစၢ်န့ၣ် ကဘၣ်အိၣ်ဝဲဒီးတၢ်မိၣ်ဘၣ်တၢ်ထးဘၣ် တၢ်ကိၢ် တၢ်တကိၢ်ဘၣ်ပအိၣ်တသ့ဒီးက့ၤ ပကဘၣ်ကိၢ်မ့ၢ်ပမိၣ်ဘၣ် တၢ်ကိၢ်တၢ်လၢ တၢ်ချံၣ် တချံၣ်ဒီးတဂ့ၤ ချံၣ်နီၢ်ဆီဒီးတဂ့ၤဒီးက့ၤ အန့ၣ်ကဘၣ်အိၣ်တၢ်ကိးမံၤကိးစၢ်ဒီး မိၣ်ဘၣ် မိၣ်ဘၣ် မိၣ်ဘၣ်ထးဘၣ်ကိးစၢ် 0871867066 တတံၢ်လၢ အန့ၣ် တခဲန့ၣ် ပကဘၣ်အိၣ်ဒီးတၢ်ခီဖျိရၣ်နီၤ, ခီဖျိနၢ်ပၢၢ်သ့ၣ်ညါ, မ့ၢ်ခီဖျိနၢ်ပၢၢ်သ့ၣ်ညါဘျီဒီး ကိးမံၤကိးစၢ်န့ၣ်ဒီး ပမ့ၢ်တိၢ်နီၣ်တၢ်မး, ပမ့ၢ်တိၢ်နီၣ်တၢ်တၢ် လၢတဂ့ၤတဘၣ်ဒီး ကညီ ပတဖုစံးပှီၢ်ကီးရၣ်လဲၣ်ဧါ, ကညီဖးသးစ့, ဖးသးစ့, ဒ်သိးလၢတၢ်အိၣ်တၢ်နီၢ်ကီၢ်ဒ်သိးပတိၢ်နီၣ်တဲ, မ့မ့ၢ်လၢတူၢ်စီၤခါန့ၣ် အသိးန့ၣ်တဲဒၣ် တၢ်သံတၢ်ဆါန့ၣ် ပကဘၣ်နီၣ်ဘၣ်ကမၣ်နံၤ ပဘၣ်နီၣ်ကမၣ်နံၤ, ပမ့ၢ်တိၢ်နီၣ်တၢ်ဒီး ဒီးပနီၣ်ဘၣ်တၢ်နီၢ်ကီၢ်, ပမ့ၢ်တနီၣ်ဘၣ် ပမ့ၢ်တဖးသးဘၣ်, ပမ့ၢ်တိၢ်နီၣ်တၢ်န့ၣ် ပမၤသးတသ့, ဖးသးမ့ၢ်တသ့ဘၣ်ဘျီဒီး တၢ်နး, တၢ်ပကိး ความทุกข์ ခုၣ်ထီၣ် န့ၣ် မုၢ်ဆ့ၣ်ဂီၤဟါန့ၣ်ဒ်န့ၣ် တၢ်အိၣ်တၢ်ဆိး ပဆိကမိၣ် ပတၢ်တလၢာ်ဘၣ်ကန့ၣ် ဘၣ်ဘျီအလၢာ်အိၣ်ဒီးက့ၤ ကိးမံၤကိးစၢ်န့ၣ်ဒီး အဂ့ၤကတၢၢ်ထုးဒီး တၢ်နၢ်ပၢၢ်တၢ်ခီဖျိတၢ်သ့ၣ်ညါ တၢ်ဖးသး တၢ်ဖးသး ความพร้อม အကီးလၢ တၢ်ပလီၢ်န့ၣ် ပလီၢ် ပလီၢ်ကိးမံၤကိးစၢ် တၢ်ပလီၢ်ဂ့ၤန့ၣ်ဂ့ၤတၢ်အူ အဃိန့ၣ် လၢကပလနိဖၣ်ကသံၣ်မၤလီၢ်ဖးပှၤလံ တၢ်ကတိၤလၢအကတၢၢ်ထုး လၢအကၠီခံထုး မ့ၢ်ဝဲဒၣ်တၢ်ပလီၢ် တဲဝဲဒၣ် ကိးဂၤန့ၣ်ဘၣ်ပလီၢ်တၢ်အီၤ နဘၣ်ပလီၢ်တၢ်ကိးမံၤကိးစၢ် တၢ်ပလီၢ်န့ၣ်ဂ့ၤကတၢၢ်ထုးလီၤ. ပမ့ၢ်တိၢ်နီၣ်တၢ်မံၤမံၤ ပမ့ၢ်ပလီၢ်ဖးလၢ ခီပညီပ အဂၤ ကြီဃာ်အသ့ ဆီကလဲက့ၤအသ့ မ့ၢ်တပလီၢ်ဘၣ်ဒီး မ့ၢ်ခုၣ်ထီၣ်ဘၣ်ဘျီ ပကြီဃာ်တသ့လၢၤဘၣ် ဆီကလဲက့ၤတဘၣ်လၢၤဘၣ် မၤသးန့ၣ် န့ၣ်မ့ၢ်ခီ တိၢ်ဒိၣ်တိၢ်ကၠိပှၤ ဒီးမ့ၢ်ဟဲဒီးဟဲ ဆီလီၤသးခုဒီးခုလီၤ, မ့ၢ်တဟဲဒီးတဟဲဒီးနီတဂၤလၢၤဒီး နၤတပၢၢ်လၢၤဒီးက့ၤဘၣ်အိၣ်, မ့ၢ်ထိဝဲတတံၢ်ဘၣ်ခွါ တီတဘၣ်, အန့ၣ်လၢတၢ်ဆၢကတီၢ်လၢတၢ် တနံၤညါတၢ်ဂီၤညါအံၤ တိၢ်နီၣ်လီၤသး ဒီးတဂီၤဒီး ဒီးတၢ်ဆၢကတီၢ်ဂီၤနီၢ်ခုၣ်တီၢ်ခဲန့ၣ် တၢ်ကပီၤချ့ထီၣ်, တၢ်ကပီၤချ့ထီၣ်, တၢ်ခံးနီၣ်လီၤ. မၤလၢပူၤကွံာ် ပတိၤတၢ် 6 နၣ်ရံၣ်န့ၣ် တၢ်ခံးဒံးဒီး တီၢ်ခဲန့ၣ် 6 နၣ်ရံၣ်တကပီၤကြၢးလၢ်လၢ 8 နၣ်ရံၣ်န့ၣ် တကပီၤထီၣ်မီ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 လံ. တီၢ်ခဲန့ၣ် တၢ်ကပီၤကြၢးလၢ်လၢ်လံ. တုၤဒံးဃုနၣ်ရံၣ်ဝးဒံး, အန့ၣ်မၤသးဒ်, တၢ်ဆီ တၢ်လၢဘီလၢမုၢ်လၢမုၢ်န့ၣ် ရံဝဲဒၣ်က့ၤနီၤ ရံဝဲက့ၤ, ရံဝဲလၢ ဟဲတုၤ လၢပှၤကူပှၤကညီတၢ်အိၣ်တၢ်ဆိးန့ၣ် ဟးဆူၣ်သးဘျီကဲဘျီကဲက့ၤ, ဟးဆူၣ်သး အကဲတၢ်နီၢ်ကီၢ်ဒၣ်ဝဲဒ်န့ၣ်လီၤ. ကဲတၢ်နီၢ်ကီၢ်လၢပကဘၣ်နၢ်ပၢၢ်ခီဖျိသ့ၣ်ညါ လၢတၢ်အိၣ်တၢ်ဆိးအမၤသးဒ်န့ၣ် ဒီးခဲဆူညါပၢ် ဒီးအါနီၢ်ဒီးကဘၣ် အဂၤပလီၢ်သူၣ်ပလီၢ်သးလၢကဖံးလီၤကမၤလီၤ တၢ်မံဂ့ၤကၢ်ဂ့ၤ လၢကဖံးကမၤ လၢဟ့ၣ်လၢ မၤက့ၤနီၤ, မၤဆံၣ်ဆူဒီးတၢ် အဂၤ သိၣ်တၢ်သီ တၢ်ဂ့ၢ်တၢ်ဂ့ၢ်တၢ်လုၢ်တၢ်လၢ် တမံၤဂ့ၤမံၤဂ့ၤ ပကဘၣ်မၤက့ၤကွၢ်က့ၤ ဆိကမိၣ်က့ၤ တၢ်လီၢ်လံၤဒီးဟံးက့ၤ တၢ်သီဒီးဟံးက့ၤ မၤဆံၣ်ဆူလၢအဘၣ်လၢအဘၣ် တမ့ၢ်မၤတမံၤပြါက့ၤတကး မၤတကးပြါက့ၤတမံၤ ဘၣ်မနုၤအဂ့ၤအိၣ်က့ၤ ဘၣ်မနုၤအအၢအိၣ်က့ၤ လဲၤခါလဲၣ်လၢအဂ့ၤဃံန့ၣ် လဲၤခါလၢအအၢ ပြါက့ၤ န့ၣ် ပမ့ၢ်သ့ၣ်ညါနၢ်ပၢၢ်ခီဖျိ ပကီယဲၢ်ယဲၢ်တၢ်မ့ၢ်စ့ ဒီးတၢ်မုာ်တၢ်ခုၣ် တၢ်အိၣ်စ့ဆိးစ့ ဒီးကအိၣ်ဝဲဒၣ်လၢပဂီၢ်ပူၤကိးဂၤ အညီလၢ မ့ၢ်တနၢ်ပၢၢ်တခီဖျိဘၣ်ဒီး ဘၣ်ဘျီ အိၣ်ဒီးတၢ်နး တၢ်လဲၤခါလဲၣ်လၢပတၢ်စံးကၠဲဖြး ဝံၤလံန့ၣ် ပကီ ဒ်သိးတဲန့ၣ် ပပြးပြူပကဲခးအံၤဂၤတစ့ဘၣ်. မ့မ့ၢ် ပမ့ၢ်ဆိကမိၣ်ထံဆိကမိၣ်သးလီၤတံၢ်လီၤဆဲးတုၤလၢပကီအနၢ်ခိၣ်ပှၤတၢၢ် လီၤတံၢ်လီၤဆဲးတုၤဝံၤ ဝံၤဒီး ပမ့ၢ် ပကဘၣ်မၢအီၤ သူၣ်ထီၣ်ထံသးထီၣ်ထံသရၣ်တကဲး သူၣ်ထီၣ်ထံသရၣ်တကဲးဒီး တၢ် ပကီလၢတၢ် အကဘၣ်ဝဲဒၣ် စ့ဝဲဒၣ် အန့ၣ်တၢ်ဆၢကတီၢ်လၢမုၢ်ဆါနံၤညါအံၤ မုၢ်ဂီၤခီတဂီၤညါအံၤ ပဟဲတိၢ်နီၣ်လိာ်သး လၢတၢ်ဆၢကတီၢ် လၢမ်ဘၣ်ထးဘၣ်ကြၢးဘၣ်တၢ်ဘၣ်ဝဲဒၣ်ပှဲၤဒၣ်ဒ်အံၤ, ဆူညါပၢ်ကနၣ်က့ၤဒီးတၢ် စီၤတၢ်စဲ အဂုၤအဂၤ လဲၤဝဲဒၣ်တတီၤတုၤ တတီၤတုၤ ဆူမဲာ်ညါနၤက့, အန့ၣ်ဒ်န့ၣ် တၢ်ဆၢကတီၢ်တၢ်ဂီၤညါအံၤ ပက အဂၤ ဆိတ့ၢ်တၢ်ရဲၣ်လီၤကျဲ တိၢ်နီၣ်သးခဲခီၣ်နွံဒီးနီၤ, ခဲခီၣ်နွံဒီး မ့ၢ်တၢ်ထံထၣ်မ့ၢ်တအိၣ်ဘၣ်နီၤ, တၢ်ထံထၣ်မ့ၢ်တအိၣ်နီတမံၤဘၣ်, တၢ်မ့ၢ်သဘျ့မ့ၢ်အိၣ်ဒီး ပက တိၢ်နီၣ်လီၤသးဒီးလၢတၢ် စီၤတၢ်စဲတတီၤညါအံၤ လၢဃိးခီၣ်ထံး မုၢ်စ့ၣ်ခံ ဝ့ၢ်ကံၢ်မဲ ဆူမဲာ်ညါနၤက့, ဝ့ၢ်လၤကီၢ်ပီ สมควรแก่เวลา တၢ်ဆၢကတီၢ်နံၤညါအံၤ အာယု ဝဏ္ဏော သုခံ ပလံ မ့ၢ်မုၢ်ဆါဖှံ ကနၣ်ဒီးတၢ်သးကွံာ်ဒီးတဖျၢၣ်ဒီးတၢ်ချံ တၢ်ချံတၢ်သၣ်, တၢ်ချံတၢ်သၣ်ဒီး မူခိၣ်မ့ၢ်ကၠိလီၤဘျီဒီး ပဘၣ်ဖှံလီၤတၢ်ချံလီၤနီၤ, တၢ်ချံတၢ်သၣ်နီၤ, တၢ်ဘျုး မုၢ်ဆါဖှံအိၣ်ဆူၣ်အိၣ်ချ့ကိးဒံကိးဂၤ.